န့ၣ်လၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယကဟဲတဲပၠးဂုာ်တမူတကိးနီၤ လၢတၢ်ကစီၣ်ဘၣ်ဃးဒီး Ukraine အကဘီယူၤလီၤတဲာ်န့ၣ်လီၤ. ဒီးပှၤဟဲ comment သံကွၢ်တနီၤနီၤ တဲဝဲဒၣ် Ukraine န့ၣ် အထံအကီၢ်အိၣ်ဖဲလဲၣ်. တၢ်လၢ Ukraine န့ၣ် နမ့ၢ်ကွၢ်လၢအဝဲ world map အပူၤန့ၣ် နကထံၣ်ဘၣ်လၢအအိၣ် တဘူးတယံၤလိာ်သးဒီး Russia အကီၢ်ဘၣ်. ပထံၣ်ဘၣ်လၢတၢ်ကဲထီၣ်အသးလၢညါ တၢ်အ့ၣ်လိာ်ဆိးက့လိာ်ကဲထီၣ်န့ၣ်ဒီး Russia န့ၣ် ဟဲခး Ukraine တဘျီစ့ၢ်ကီးနီၤ ဖဲအပူၤကွံာ်လၢအနံၣ်လံ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် တၢ်ကစီၣ်တခါလၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်နီၤ. ဘၣ်မတၤဒ်လဲၣ်န့ၣ် တိခိၣ်န့ၣ် ယနၢ်ဟူ တၢ်ကစီၣ်တခါအံၤန့ၣ်ဒီး ခီဖျိလၢတၢ်ကစီၣ်ဟဲထီၣ်တဲဝဲဒၣ်လၢကဲဝဲဒၣ်တၢ် စဲးဖီကဟၣ်နီၤ အတၢ်တဘၣ်ဘျိးဘၣ်ဒါဘၣ်အဃိသတးဒီးန့ၣ်ဒီး ကဘီယူၤန့ၣ် လီၤတဲာ်ဝဲဒၣ် ဒီးယဆိကမိၣ်ဒီးကန့ၣ် ဘၣ်ဆၣ်နာ်က့ဒီးန့ၣ်ဒီး ပှၤကွၢ်ဝဲဒၣ်လၢကဘီယူၤအပီၢ်အလီဘၣ်တခါခါန့ၣ် လီၤဂာ်ဒ်သိးဒီးအဘၣ်ဒိးကျိ အဃိသတးဒီးတနံၤညါအံၤနီၤ လၢ Iran တခီ အဝဲဒၣ်ဟဲထီၣ်အၢၣ်လီၤဝဲဒၣ်လံန့ၣ်လီၤ. တၢ်ကစီၣ်န့ၣ် ဟံးန့ၢ်ဝဲဒၣ်လၢ Post Today နီၤ အဝဲကွဲးလီၤဝဲဒၣ်ဖဲမုၢ်ဂီၤအံၤလီၤ. ဖဲ 11 နၣ်ရံၣ် 12 မံးနံး ဖဲမုၢ်ဘူးကထူၣ် ကွဲးဝဲဒၣ်ဖဲတနံၤညါအံၤလီၤ 11 1 2020 တၢ်ကစီၣ်ခိၣ်တီတဲဝဲဒၣ်လၢ Iran ยอมรับพลาด ยิงเครื่องบินยูเครนตก Iran အၢၣ်လီၤဝဲဒၣ်လၢသးတပျၢ်လံ လၢသးခးကမၣ်ဘၣ် Ukraine အကဘီယူၤလီၤတဲာ်န့ၣ်လီၤ. ကဘီယူၤဝဲအံၤ တမ့ၢ်ကဘီဒုးသုးဘၣ် ကဲဝဲဒၣ်ကဘီယူၤဒိးလဲ လၢပှၤလဲၤထီၣ်က့ၤလီၤ ပှၤသူဝဲဒၣ်န့ၣ်လီၤ. ဒီး Iran န့ၣ် တဲဝဲဒၣ်ဟဲထီၣ်ပာ်ဖျါထီၣ်တဲဝဲဒၣ်လၢ Iran အသုးအၢၣ်လီၤဝဲဒၣ်လၢကဲဝဲဒၣ်တၢ်ကမၣ်တၢ်တပျံၤတပျၢ်တခါ လၢခးကမၣ်ဘၣ်ဝဲဒၣ်ကဘီယူၤ Boeing 737-800 အကဲဝဲဒၣ် Ukraine အကဘီယူၤဒိးလဲ လၢကဘီယူၤပူၤန့ၣ် ပၣ်ဃုာ်ဝဲဒၣ် ပှၤခဲလၢာ် 176 ဂၤန့ၣ်လီၤ. Iran ဟဲထီၣ်ပာ်ဖျါဝဲဒၣ်လၢ television တခါ ပကိးဝဲဒၣ်လၢ ISNA ဖဲမုၢ်ဂီၤ ဖဲ 11 သီတနံၤညါအံၤန့ၣ် အၢၣ်လီၤဝဲဒၣ်လၢ ခးကမၣ်ဘၣ်ဝဲဒၣ် Ukraine အကဘီယူၤတဘျီညါအံၤ သူဝဲဒၣ်တၢ်ကတိၤလၢယိၤကျိာ်န့ၣ် တဲဝဲဒၣ် ความผิดพลาดของมนุษย์ လၢကီၤလၤဝါကျိာ်န့ၣ် တဲဝဲဒၣ်လၢ human error တၢ်လၢ error န့ၣ် အခီပညီဒ်သိးဒီး computer အမ့ၢ် error ဘျီန့ၣ် နသူအီၤတသ့လၢၤဘၣ်, ကတံၤကထီသးဖဲန့ၣ်န့ၣ် တလဲၤတက့ၤနီတပူၤဘၣ်. အဃိသတးဒီးသူဝဲဒၣ်တၢ်ကတိၤဒ်ဒ့ၣ်နီၤ human error ဝံၤဘျီန့ၣ် တဲဝဲဒၣ် ပှၤလၢအဘၣ်ထွဲဘၣ်ဃးဒီးတၢ်ဟးဂူာ်ဟးဂီၤ တၢ်ခးကဘီယူၤတဘျီညါအံၤန့ၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ် ကဘၣ်ဟံးဝဲဒၣ်မူဒါ ပှၤကဟံးအီၤတၢ်ကမၣ်တုၤလီၤတီၤလီၤန့ၣ်လီၤ. ဒီးဖဲန့ၣ်အမဲာ်ညါန့ၣ် Iran အပဒိၣ်သ့ၣ်တဖၣ် ဟဲထီၣ်ကတိၤလီၤတၢ် ဆှၢဃီၤဝဲဒၣ်တၢ်သူၣ်အုးသးအုးဆူ ပှၤလၢအသံသ့ၣ်တဖၣ်, ပှၤလၢအသံသ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီးဒီးပှၤ Iran ဒီးကလုာ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲအပူၤကွံာ် ဖဲလၢကဘီယူၤလီၤတဲာ်သီသီခါန့ၣ် Iran ဒုးသမၢဝဲဒၣ်တထံၣ်ဃီလီၤ. ဘၣ်မတၤဒ်လဲၣ် ပတဲဝဲဒၣ်လၢကဘီယူၤဘၣ်တၢ်ခးလီၤတဲာ်အီၤဒီး missile တဘ့ၣ်, ဘၣ်ဆၣ်နာ်က့ဒီး Iran ဖဲန့ၣ်ခါန့ၣ် တအၢၣ်လီၤဝဲဒၣ်ဘၣ်, တအၢၣ်လီၤဝဲဒၣ်ဘၣ်, ဒီးတကးဒံးစ့ၢ်ကီးဘၣ် တဲဝဲဒၣ်လၢ ကဘီယူၤအပူၤန့ၣ် အိၣ်ဒီးအ black box ခံဖျၢၣ်, Iran တဲဝဲဒၣ်လၢသးတဆှၢ black box ခံဖျၢၣ်အံၤ လၢကဘၣ်တၢ်လဲၤမၤကွၢ်သမံသမိးအီၤလၢကီၢ်အမဲရကၤန့ၣ်ဘၣ်. တၢ်လၢ black box အပူၤန့ၣ် အဝဲဒၣ်က record ဝဲဒၣ်တၢ်စံးတၢ်ကတိၤသ့ၣ်တဖၣ်ခဲလၢာ်ခဲဆ့ ဖဲကဘီယူၤပူၤတၢ်ကဲထီၣ်သးအဆၢကတီၢ်ခါန့ၣ်, အဃိသတးဒီးတၢ်ခံခါန့ၣ် ပှၤမ့ၢ်မၤကွၢ်ဝဲဒၣ်ဘျီန့ၣ် နကသ့ၣ်ညါဘၣ်တၢ်အဆၢသ့ၣ်တဖၣ်ကဖျါထီၣ်ဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် Iran တအၢၣ်လီၤလၢကဆှၢဝဲဒၣ် ယိၤကိးဒၣ် กล่องดำ ခံဖျၢၣ်န့ၣ် ဆူအမဲရကၤအကီၢ်ဘၣ် တဲဝဲဒၣ်. အဃိသတးဒီးန့ၣ် အဝဲ Iran အသုးသ့ၣ်တဖၣ်န့ၣ် ဟဲထီၣ်ပာ်ဖျါတဲဝဲဒၣ်လၢ ကဘီယူၤ Ukraine အကဘီယူၤတဘ့ၣ်အံၤန့ၣ် အဝဲဒၣ်ဆိကမိၣ်ကမၣ်ဝဲဒၣ် လၢဒုၣ်ဒါအကဘီယူၤ, မ့ၢ်လၢကဘီယူၤတဘ့ၣ်အံၤန့ၣ် တဲဝဲယူၤဃီၤဝဲဒၣ်အခိၣ်လိၤလိၤ ဆူ Iran အသုးမုၢ်ဒိၣ်အရူ, ဒီးအဃိသတးဒီးန့ၣ် တဲဝဲဒၣ် ဖဲတဆၢကတီၢ်ဃီ ဖဲန့ၣ်ဆၢကတီၢ်ခါန့ၣ် ဖဲတဆၢကတီၢ်ဃီအခါန့ၣ် ဘၣ်ဝဲဒၣ်ဖဲ Iran န့ၣ် ယါဝဲဒၣ်အမဲရကၤ အကဘီဒုးသုးအပျီလၢ Iraq အကီၢ်ပူၤစ့ၢ်ကီး တၢ်ဘၣ်ဆၢဘၣ်တီၤ ဖဲန့ၣ်တဘျီဃီစ့ၢ်ကီး. အဃိသတးဒီးန့ၣ် တဲဝဲဒၣ် လၢတၢ်တပျံၤတပျၢ်လၢအကဲထီၣ်သးတဘျီညါအံၤန့ၣ် မ့ၢ်တၢ်ကဲထီၣ်သးဒီးပှၤကညီလီၤ. တမ့ၢ်လၢအဝဲဒၣ် technology ဘၣ်ဃးဒီးကျိချံပှၤသၣ်သ့ၣ်တဖၣ်န့ၣ် အတၢ်ကမၣ်တမ့ၢ်ဘၣ်. အဃိသတးဒီးန့ၣ် မ့ၢ်တၢ်ကမၣ်တခါလၢပှၤမၤကမၣ်ဘၣ်ဝဲဒၣ်န့ၣ် တအိၣ်ဒီးတၢ် ပကတဲဒ်လဲၣ် တအိၣ်ဒီးတၢ်တိာ်ပာ်လၢယကခးလီၤတမ့ၢ်ယၤန့ၣ်ဘၣ်. တဲဝဲဒၣ်ကဲဝဲဒၣ်တၢ်မၤလၢ ကနီၢ်ကစၢ်တတီၤသူၣ်ပာ်သးဘၣ် ကဲဝဲဒၣ်တၢ်တပျၢ်သပှၢ်ကတၢၢ်န့ၣ်လီၤ. အဃိသတးန့ၣ် တဲဝဲဒၣ် Iran ဃ့ဝံသးစူၤဝဲဒၣ် လၢတၢ်ဂ့ၢ်တၢ်ကျိၤလၢအလီၤသူၣ်အုးသးအုးတခါလၢအကဲထီၣ်အံၤန့ၣ်လီၤ. ဒီးအၢၣ်လီၤစ့ၢ်ကီးဝဲဒၣ်လၢတဲဝဲဒၣ် Iran အသုးအတၢ်ပီးတၢ်လီသ့ၣ်တဖၣ်န့ၣ် အဝဲဒၣ်က update က့ၤဝဲဒၣ်လၢအသီ က update က့ၤဝဲဒၣ်လၢအသီဒ်သိးဒီး တၢ်ဘၣ်ဒိဘၣ်ထံး တၢ်တပျၢ်သးဒ်အံၤ သုတကဲထီၣ်အသးခါဆူညါလၢၤတဂ့ၤန့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢပှၤလၢအမၤတၢ်ကမၣ် ပှၤလၢအခးကမၣ်ဘၣ် ကဘီယူၤတဘ့ၣ်အံၤန့ၣ် ပကဘၣ်ဟ့ၣ်အီၤတၢ်ကမၣ် ကဘၣ်လဲၤထီၣ်ဝဲဒၣ်လၢသုးအစံၣ်ညီၣ်ကွီၢ်အရူ ကဘၣ်ဟ့ၣ်အီၤတၢ်ကမၣ်သပှၢ်ကတၢၢ်န့ၣ်လီၤ တဲဝဲဒၣ်. မ့ၢ်ဝံၤဘျီန့ၣ် တဲဝဲကဘီယူၤ Boeing 737-800 တဘ့ၣ်အံၤန့ၣ် အကဲဝဲဒၣ် Ukraine International Airline အဝဲဒၣ်ကွဲးစ့ၢ်ကီးဝဲဒၣ်ဒီးအဂ့ၢ်ကျိၤတၢ်ခါဒီးပတတဲလၢၤဘၣ်, ပတတဲလၢၤဘၣ်. ဒီးအဝဲဒၣ်ကဘီယူၤတဘ့ၣ်န့ၣ် အတၢ်တိာ်ပာ်လၢကလဲၤဝဲဒၣ်လၢ အဝ့ၢ်ကိးဝဲဒၣ်လၢ Kyiv လၢ Ukraine အကီၢ်န့ၣ်လီၤ. ဘၣ်ဆၣ်သနာ်က့ဒီး လီၤတဲာ်ဝဲဒၣ် ဖဲလၢအဟးထီၣ်ဝဲဒၣ်လၢ Iran အကဘီယူၤပျီပကိးဝဲဒၣ်လၢဝ့ၢ် Tehran တယံာ်တမီၢ်ဘၣ် 3 မနံၤအတီၢ်ပူၤတဲဝဲဒၣ် ကဘီယူၤန့ၣ် ဘၣ်တၢ်ခးလီၤတဲာ်ကွံာ်အီၤ တပျၢ်ဃီန့ၣ်လီၤ. ဒီးကဘီယူၤပူၤန့ၣ် ပှၤအိၣ်ဝဲဒၣ် 167 ဂၤ ခဲလၢာ်ခဲဆ့န့ၣ် တဲဝဲဒၣ်ပှၤလၢအါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ် Iran အပှၤထံဖိကီၢ်ဖိ 82 ဂၤ, 82 ဂၤညါ Iran အပှၤထံဖိကီၢ်ဖိ, မ့ၢ်ဝံၤလီၤန့ၣ် Canada ပာ်ဝဲဒၣ် 63 ဂၤ, Ukraine ပာ်ဝဲဒၣ် 11 ဂၤ, Sweden ပာ်ဝဲဒၣ်အဂၤ 10, Afghanistan ပာ်ဝဲဒၣ်လွံၢ်ဂၤ, Germany ဒီးအဲကလံးန့ၣ် ပာ်ဝဲဒၣ်ကီၢ်တဘ့ၣ်န့ၣ်သၢဂၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်လီၤသူၣ်အုးသးအုးတခါ လၢအကဲထီၣ်ဝဲဒၣ်အသး လၢအဝဲ Iran အကီၢ် လၢဘၣ်တၢ်ခးကမၣ်ဘၣ်ဝဲဒၣ် ကဘီယူၤဒိးလဲတဘ့ၣ်အံၤန့ၣ်လီၤ. အနီၢ်ကီၢ်န့ၣ် တဲဝဲဒၣ်လၢ ပကတဲတ့ၢ်မးလၢအမဲရကၤန့ၣ် အဝဲဒၣ်ဖီၣ်ချုးဝဲဒၣ် ပကတဲဒ်လဲၣ် ကိးဝဲဒၣ်လၢ infrared ဖီၣ်ချုးဝဲဒၣ်လၢ အိၣ်ဒီးတၢ်ခးထီၣ်ကျိဖးဒိၣ် ဝံၤဘျီန့ၣ်ဒီးပိၢ်ထီၣ်ဝဲဒၣ်, ဒီးဖဲန့ၣ်အခါန့ၣ် နီၢ်ကီၢ်န့ၣ် အမဲရကၤန့ၣ် တဲဝဲဒၣ်လၢအခိၣ်တီလံ တဲဝဲဒၣ်ကဘီယူၤဝဲအံၤန့ၣ် ဘၣ်တၢ်ခးအီၤလၢ Iran တီတီန့ၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်အခါန့ၣ်ဒီး ပကတဲတ့ၢ်မးလၢ တၢ်လီၤတံၢ်လီၤဆဲးတအိၣ်ဒံးဘၣ် အဃိသတးဒီးန့ၣ်ဒီး အဝဲဒၣ် အဝဲ တၢ်ကစီၣ်န့ၣ် ပကတဲတ့ၢ်မးလၢခီဖျိလၢတလီၤတံၢ်လီၤဆဲးဒံးဘၣ်အဃိသတးဒီး ယွၤတၢ်ကစီၣ်သနာ်က့ တတဲဖျါထီၣ်ဝဲဒၣ်ဒံးစ့ၢ်ကီးဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်တုၤလၢတၢ်ကဲထီၣ်သးဒ်အံၤဘျီဒီး အဝဲဒၣ် Iran အပဒိၣ် ကိးဝဲဒၣ်လၢ รัฐมนตรีต่างประเทศ န့ၣ် တဲဝဲဒၣ်လၢမ့ၢ်မုၢ်နံၤလၢအလီၤသူၣ်အုးသးအုးဒိၣ်မးတနံၤစ့ၢ်ကီးန့ၣ်လီၤ. တဲဝဲဒၣ်လၢမ့ၢ်ဝဲဒၣ်ပှၤကညီအတၢ်တပျၢ်အသး အဃိသတးဒီးန့ၣ် ကဲထီၣ်ဝဲဒၣ်တၢ်ဂ့ၢ်လၢ လီၤသူၣ်အုးသးအုးဒိၣ်မးလၢတၢ်တဘျီညါအံၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ်ဘၣ်ဃးဒီး Iran ခးလီၤတဲာ်ကမၣ်ဘၣ် Ukraine အကဘီယူၤဒိးလဲတဘ့ၣ် လၢတၢ်တနံၤညါအံၤန့ၣ်လီၤ. တၢ်ဘျုးလီၤ.